2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤဘၣ်ဒိနၤတၢ်ဖိခဲလၢာ်, တနံၤအံၤ 2024 နံၣ် လါယူၤ 4 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ စံးဒဝ့ၣ် ဘၠဲဖၠူၣ်သဝီ တၢ်မၤသံဒီဒုၣ်ဒီထၢအဖီခိၣ် NUG ပအၢပၢၢ်သီထီဒါဝဲဒိၣ်ဒိၣ်မုၢ်မုၢ်တၢ်ကစီၣ်, လၢကၠီၣ်တဲၣ်ကတၢၢ်ပှ့ၤန့ၢ်ကိၣ်ဒိၣ်အဃိ သုးကီၣ်ကးဖီၣ်န့ၢ်ဝဲပှၤယဲၢ်ဂၤတၢ်ကစီၣ်, ကီၢ်ပယီၤဂ့ၢ်ဝီ ဘၣ်ထွဲတၢ်ဘၣ်ဒိဘၣ်ထံးလၢကၠီၣ်တဲၣ်အဖီခိၣ် ကမျၢၢ်တၢ်ထံၣ်လိာ်တၢၣ်ပီၣ်တဲသကိးန့ၣ် ကံၢ်မဲဖၠၣ်စိမိၣ် ကတီခိၣ်ရိၣ်မဲမၤဝဲတၢ်ကစီၣ်ဒီး ကီၢ်အ့ဒံယါဖဲလါမ့ၤအပူၤတၢ်ကိၢ်ဆူၣ်အဃိ တၢ်ဃုထၢပှၤမၤတၢ်ဖိပာ်ဃုာ်ပှၤ 46 ဂၤဘၣ်သံတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. ရခၢၣ်ကီၢ်စဲၣ် စံးတွ့ၣ်ကီၢ်ဆၣ် ဘၠဲဖၠူၣ်သဝီ သုးကီၣ်ကးအသုးလဲၤနုာ်လီၤလၢဂံၢ်ဘါအါဂီၢ်ဝံၤ မၤဆူၣ်မၤဆါမၤသံမၤဝီဒူဖိသဝီဖိဒီဒုၣ်ဒီထၢအဖီခိၣ် ဒီကလုာ်ဃုဖိပဒိၣ် NUG ပအၢပၢၢ်သီဝဲဒိၣ်ဒိၣ်မုၢ်မုၢ်အဂ့ၢ် ထုးထီၣ်ပာ်ဖျါဃာ်ဝဲဖဲလါယူၤ 3 သီနံၤန့ၣ်လီၤ. ဖဲလါမ့ၤ 29 သီနံၤဂီၤအဆၢကတီၢ် သုးကီၣ်ကးအသုးဂံၢ်ဘါအိၣ် 170 ဂၤဘျဲၣ်သုးကျိၤအံၤ လဲၤနုာ်လီၤဝဲဒၣ်လၢ ဘၠဲဖၠူၣ်သဝီဝံၤ ကဝီၤကးတံာ်ဃာ်ဝဲဒီသဝီဝံၤ တကးဒံးဘၣ်သူၣ်က့သးပှၢ်ပာ်ဃုာ်ဖိသၣ်ဆံးတဖၣ်ဒီး ဒူသဝီဖိခဲလၢာ်တၢ်မၢဟးထီၣ်ဆူကျဲမုၢ်အဖီခိၣ်ဝံၤ ပိာ်ခွါ 48 ဂၤဒီး ပိာ်မုၣ်သၢဂၤပာ်ဃုာ် ကမျၢၢ် 51 ဂၤတၢ်မၤဆူၣ်မၤဆါမၤသံအီၤအဂ့ၢ် NUG တၢ်ထုးထီၣ်ပာ်ဖျါအပူၤတဲဃာ်ဝဲန့ၣ်လီၤ. သုးကီၣ်ကးတၢ်မၤသံမၤဝီလီၤရၢၢ်လီၤစၢၤတဖၣ်အဖီခိၣ် ထီဒါဝဲဒိၣ်ဒိၣ်မုၢ်မုၢ်အဂ့ၢ်ဒီး သုးကီၣ်ကးလၢအမၤကမၣ်သုးကွီၢ်မ့ၢ်တဖၣ် တၢ်မၤသံဒီဒုၣ်ဒီထၢတဖၣ် တၢ်မၤကမၣ်ကွီၢ်မ့ၢ်လၢကလုာ်ဒူၣ်စၢၤသွဲၣ်ခဲလၢာ်အပူၤ ပှၤဘၣ်မူဘၣ်ဒါတဖၣ်လၢအပာ်ဃုာ်ပာ်ဂီၢ်လိၤလိၤမ့ၢ်ဂ့ၤ လၢတမ့ၢ်လိၤလိၤမ့ၢ်ဂ့ၤန့ၣ် တၢ်ခံးန့ၣ်ဂ့ၤဝီကသ့လၢတၢ်ဘျၢသဲစးအဖီခိၣ် တၢ်ဂုာ်ကျဲးစၢးဝဲလၢကျိၤကျဲအကလုာ်ကလုာ်အဂ့ၢ် NUG တဲဝဲန့ၣ်လီၤ. သုးကီၣ်ကးတၢ်ကစီၣ်ဒီးတၢ်ဘိးဘၣ်ရၤလီၤတခီ လၢဘၠဲဖၠူၣ်သဝီဟံၣ်တနီၤအပူၤ တၢ်ထံၣ်န့ၢ်ဝဲမဲၢ်ထၢၣ်တၢ်ဒီသဒၢတဖၣ် တၢ်ဒီသဒၢမ့ၢ်ပိၢ်တၢ်ပူၤတဖၣ်အဃိ တၢ်မၤဝဲတၢ်သမံသမိးအကတီၢ် ပှၤသၢဂၤလၢတမ့ၢ်လီၢ်ကဝီၤဖိတဖၣ်အံၤ ဂုာ်ဟံးန့ၢ်ဆူၣ်ဝဲကျိလၢတၢ်ဘံၣ်တၢ်ဘၢသုးတဖၣ်အိၣ်အဃိ တၢ်ခးပျံၤခးဖုးအီၤအကတီၢ် ပိာ်ခွါသၢဂၤသံဝဲအဂ့ၢ် စံးဆၢပာ်ဖျါဃာ်ဝဲဖဲလါယူၤ 2 သီနံၤန့ၣ်လီၤ. ပှၤ 25 ဂၤစ့ၢ်ကီး တၢ်မၤတၢ်သမံသမိးအဆၢကတီၢ်ဒံးလီၤအဂ့ၢ် စံးဝဲန့ၣ်လီၤ. ဘၣ်ထွဲဒီးစံးတွ့ၣ်ဝ့ၢ် ဘၠဲဖၠူၣ်သဝီတၢ်တီတၢ်တြီအဂီၢ် တၢ်ကပာ်ဖှိၣ်မၤသကိးတၢ်ဒီးတၢ်ပၢၢ်ဆၢဂံၢ်ဘါကရၢ တကရူၢ်စုာ်စုာ်အဂ့ၢ် ဝ့ၢ်တကူၣ်ဖၠၣ်စိမိၣ်ကၠိဖိကရၢတဖၣ်ဒီး ကၠိဖိဖီၣ်စုကဝဲၤကရၢကလးတၢ်တဖၣ်စ့ၢ်ကီး ထုးထီၣ်ပာ်ဖျါဃာ်ဝဲဖဲလါယူၤ 2 သီနံၤန့ၣ်လီၤ. R2K Radio 2 Karen. လၢကီၢ်ကၠီၣ်တဲၣ်တၢ်ပှ့ၤန့ၢ်ကိၣ်ဒိၣ်ဟံၣ်ဒၢတဖၣ်အဃိ ပှၤကီၢ်ပယီၤဖိခံဂၤလၢအဆါလီၤန့ၢ်ကိၣ်ဒိၣ်ဟံၣ်ဒၢဒီး ပှၤလၢပှ့ၤတၢ်သၢဂၤတၢ်ဖီၣ်န့ၢ်အီၤအဂ့ၢ် သုးကီၣ်ကးဖဲမဟါနံၤ 8 နၣ်ရံၣ်အဆၢကတီၢ် တၢ်ကစီၣ်အပူၤဘိးဘၣ်ရၤလီၤဃာ်ဝဲလီၤ. တကးဒံးဘၣ်ကၠီၣ်တဲၣ်ပာ်ဃုာ်ထံချၢကီၢ်ချၢတဖၣ်အပူၤ ပှၤလၢအပှ့ၤဟံးန့ၢ်ဃာ်ကိၣ်ဒိၣ်ဟံၣ်ဒၢတဖၣ် တၢ်ကဖီၣ်အီၤအဂ့ၢ် သုးကီၣ်ကးဘိးဘၣ်ရၤလီၤဝဲလီၤ. သုးကီၣ်ကးတၢ်တဲအဖီခိၣ်လၢဝ့ၢ်တကူၣ် 51 ကျဲအပူၤ မ့ၣ်ဒူၣ်ခီပနံၣ်လၢအိးထီၣ်ဃာ်ဝဲၤဒၢးအံၤ ကိၣ်ဒိၣ်ဟံၣ်ဒၢလၢအိၣ်ဖဲကီၢ်ကၠီၣ်တဲၣ်တဖၣ် ဆါလီၤန့ၢ်ဝဲ ပှၤကီၢ်ပယီၤဖိတဖၣ်ဒီး မၤဝဲတၢ်ဆါလီၤအမူတၢ်ရဲၣ်တၢ်ကျဲၤတဖၣ်အဂ့ၢ် လၢတၢ်န့ၣ်အဃိတၢ်ကဖီၣ်န့ၢ်အီၤ ခီပနံၣ်အံၤပတီၢ်ထီ ပှၤဘၣ်မူဘၣ်ဒါခံဂၤအဂ့ၢ် ဘိးဘၣ်ရၤလီၤဃာ်ဝဲန့ၣ်လီၤ. တကးဒံးဘၣ်ပှၤသၢဂၤလၢအပှ့ၤန့ၢ်ကိၣ်ဒိၣ်ဟံၣ်ဒၢတဖၣ်စ့ၢ်ကီး တၢ်ဖီၣ်ဃာ်အီၤအဂ့ၢ် သုးကီၣ်ကးစံးဝဲန့ၣ်လီၤ. သုးကီၣ်ကးတၢ်ပအၢပၢၢ်သီတဖၣ်အပူၤ သုးကီၣ်ကးလီၢ်ခၢၣ်သးစ့တၢး အတၢ်ပျဲတအိၣ်ဘၣ်အဖီခိၣ် တၢ်အိးထီၣ်ဃာ်စ့တၢးစရီအဃိ တၢ်ကလိၣ်ဘၢလိာ်ကွီၢ်အီၤအဂ့ၢ်စ့ၢ်ကီးပာ်ဃုာ်ဝဲန့ၣ်လီၤ. 2024 နံၣ်အဆိကတၢၢ် 3 လါအတီၢ်ပူၤ စရီတဖၣ်အဖီခိၣ် လၢကီၢ်ကၠီၣ်တဲၣ်ပှၤကီၢ်ချၢလၢအပှ့ၤန့ၢ်ကိၣ်ဒိၣ်ဟံၣ်ဒၢတဖၣ်စရီအပူၤ ကီၢ်ပယီၤဖိတဖၣ်အံၤ ကီၢ်တရူးမ့ၢ်ဝံၤ မ့ၢ်ထံကီၢ်လၢအပှ့ၤတၢ်အါကတၢၢ်န့ၣ်လီၤ. R2K Radio 2 Karen. ကီၢ်ပယီၤဂ့ၢ်ဝီတၢ်ဘၣ်ဒိဘၣ်ထံးလၢကီၢ်ကၠီၣ်တဲၣ်အဖီခိၣ် ကမျၢၢ်တၢ်ထံၣ်လိာ်တၢၣ်ပီၣ်တဲသကိးန့ၣ် ကံၢ်မဲဖၠၣ်စိမိၣ်အတၢ်ဘျၢပီညါကရၢ ကတီခိၣ်ရိၣ်မဲမၤဝဲဖဲလါယူၤ 6 သီနံၤ ဂီၤ 9 နၣ်ရံၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်တၢၣ်ပီၣ်တဲသကိးအပူၤ ကံၢ်မဲဖၠၣ်စိမိၣ် အတၢ်ဘျၢကရၢပှၤကူၣ်သ့သဃဲၤ ကကတိၤအိးထီၣ်တၢ်အသိး ဘၣ်ထွဲဒီးကီၢ်ပယီၤပှၤဘၣ်ကီဘၣ်ခဲဖိအတၢ်အိၣ်သးဒီးတၢ်ဘျၢတဖၣ်န့ၣ် တၢ်ကဒုးနဲၣ်တၢ်ဂီၤမူအိၣ်ဝဲအဂ့ၢ် ပာ်ဖျါဃာ်ဝဲလီၤ. ကၠီၣ်တဲၣ်ပဒိၣ်ဒီး ကၠီၣ်တဲၣ်ကမျၢၢ်တၢ်ကရၢကရိတဖၣ်အတၢ်အၢၣ်လီၤတူၢ်လိာ်အဖီခိၣ် တၢ်ကတၢၣ်ပီၣ်တဲသကိး ဘၣ်ထွဲကီၢ်ကၠီၣ်တဲၣ်ပှၤဘၣ်ကီဘၣ်ခဲဖိအဖီခိၣ် တၢ်ဘျၢတၢ်ဆီတလဲကအိၣ်ထီၣ်အဂီၢ်န့ၣ်လီၤ. တၢ်တၢၣ်ပီၣ်တဲသကိးတဘျီအံၤအပူၤ ကီၢ်ပယီၤကမျၢၢ်တၢ်ကရၢကရိတဖၣ် မြန်မာ CSO ဒီး ခင်အောင်မ ကတၢၣ်ပီၣ်တဲသကိးကတီၢ်အံၤ ကီၢ်ပယီၤပူၤဒီးကီၢ်ဆၢတၢ်အိၣ်သးတဖၣ်ဝံၤ ကၠီၣ်တဲၣ်ကမျၢၢ်တၢ်ကရၢကရိတဖၣ်အတၢ်ဘျၢပှၤကူၣ်သ့တဖၣ်တခီ ဘၣ်ထွဲကီၢ်ပယီၤဘၣ်ကီဘၣ်ခဲဖိအဖီခိၣ် တၢ်သိၣ်တၢ်သီဒီးတၢ်ဘျၢတဖၣ်တၢ်ကဆီတလဲအီၤအဂီၢ် ကတီၢ်ဖျါထီၣ်ဝဲအိၣ်န့ၣ်လီၤ. ပနီၢ်ကစၢ်တၢ်ဂ့ၢ်တၢ်ကျိၤတဖၣ် UNHCR ဝဲၤဒၢးဟံးန့ၢ်ဃာ်ဝဲလီၤ. ဂ့ၢ်ဝီအူတၢ်ဂ့ၢ်မ့ၢ်အိၣ်ထီၣ်န့ၣ် တၢ်ကဆဲးကျိးအဂီၢ်ဟ့ၣ်ဃာ်ဝဲလီၤတဲာ်စိနီၣ်ဂံၢ်န့ၣ်လီၤ. ဒ်ကီၢ်မလ့ၡါအသိး မၤန့ၢ်ဝဲပှၤဘၣ်ကီဘၣ်ခဲဖိတဖၣ်တန့ၢ်ဒံးဘၣ်. လၢကတီၢ်အံၤ ဒိးသန့ၤထီၣ်အသးလၢ ကၠီၣ်တဲၣ်ပဒိၣ်တၢ်ဘျၢလီၤန့ၣ် ပှၤဘၣ်မူဘၣ်ဒါတဲဝဲအဂ့ၢ် ပှၤပတံထီၣ် UN တဂၤတဲဝဲလီၤ. လၢကတီၢ်အံၤ ကီၢ်ပယီၤဘၣ်ကီဘၣ်ခဲဖိလၢဟဲတုၤဆူကီၢ်ကၠီၣ်တဲၣ်တဖၣ် ကီၢ်ကၠီၣ်တဲၣ်အတၢ်ဘျၢတနီၤအဃိ တၢ်ကဟးထီၣ်ဆူကီၢ်သၢဘ့ၣ်တဘ့ၣ်တၢ်ရဲၣ်တၢ်ကျဲၤတဖၣ်အပူၤ ထံၣ်ဘၣ်တၢ်ကီတၢ်ခဲလီၤ. ဘီမုၢ်စၢဖှိၣ်ကရၢဘၣ်ကီဘၣ်ခဲဝဲၤဒၢးစ့ၢ်ကီး အိၣ်ဒၣ်ထဲဟံးန့ၢ်ဃာ်ဝဲ ကီၢ်ပယီၤဘၣ်ကီဘၣ်ခဲဖိအတၢ်ဂ့ၢ်တၢ်ကျိၤတဖၣ်ဝံၤ ကမၤကဒီးတၢ်ဆူညါအဂီၢ် ဒိးသန့ၤထီၣ်အသးလၢ ကၠီၣ်တဲၣ်တၢ်ဘျၢအဖီခိၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio 2 Karen. လၢကီၢ် India ဖဲလါမ့ၤအပူၤ တၢ်ကအိၣ်သဟီၣ်အိၣ်ထီၣ်တုၤလၢ 45 degree Celsius အဃိ ပှၤခဲလၢာ် 46 ဂၤဘၣ်သံဝဲန့ၣ်လီၤ. ဖဲအပူၤကွံာ်တနွံမုၢ်ခံနံၤလၢမုၢ်နုာ် ကီၢ်စဲၣ် Rajasthan အပူၤ တၢ်ကအိၣ်သဟီၣ်အိၣ်ထီၣ်တုၤလၢ 55 degree Celsius အဂ့ၢ် India မူခိၣ်ကလံၤသီၣ်ဂီၤဘၣ်မူဘၣ်ဒါတဖၣ်တဲဝဲလီၤ. တၢ်ကအိၣ်ဆူၣ်ဒီးခီဖျိလၢတၢ်အိၣ်သးလၢအဂၤတဖၣ်အဃိ ပှၤထီၣ်တၢ်ဆါဟံၣ်တဖၣ်ဘၣ်ဆဲးဃာ်ဝဲ ကသံၣ်ထူၣ်ပျၢ်တဖၣ်အဂ့ၢ် ပာ်ဖျါဝဲလီၤ. လၢလါအ့ဖြ့ၣ် 19 သီနံၤလံၤလံၤ ကီၢ် India အပူၤ တၢ်ဃုထၢအဂီၢ် တၢ်ဃုထၢပှၤမၤတၢ်ဖိလၢ တၢ်ဟ့ၣ်လီၤဃာ်အီၤမူဒါတဖၣ်တၢ်ကအိၣ်ဆူၣ်အဃိ ဘၣ်သံဝဲတၢ်ကစီၣ်တဖၣ်စ့ၢ်ကီး တၢ်ပာ်ဖျါဃာ်ဝဲအိၣ်န့ၣ်လီၤ. ပှၤလၢအိၣ်လၢတၢ်ကိၢ်ကျါလၢတၢ်ဆၢကတီၢ်ယံာ်အပူၤ မ့တမ့ၢ်ပှၤလၢဘၣ်မၤတၢ်လၢတၢ်ကိၢ်ကျါတဖၣ်န့ၣ် တၢ်ကအိၣ်သဟီၣ်အဃိ တူၢ်ဘၣ်ဝဲတၢ်ဆိၣ်က့ဆါဘီပနီၣ်တဖၣ်အဂ့ၢ် မူခိၣ်ကလံၤသီၣ်ဂီၤဘၣ်မူဘၣ်ဒါတဖၣ်ဟ့ၣ်ပလီၢ်ဃာ်ဝဲန့ၣ်လီၤ. R2K.